ဒိကနၣ်လံာ်စီဆှံသၢတီၤ ဒ်တၢ်ကစီၣ်ခဲဝဲအသိး, တတီၤဖျါဖဲ ရိမ့ၤအဆၢဒိၣ် 8 အဆၢဖိ 34 ဒီး 35, ရိမ့ၤအဆၢဒိၣ် 8 အဆၢဖိ 34 ဒီး 35. ပှၤလၢအဒိးသံအသးလၢပဂီၢ်န့ၣ်မ့ၢ်ခရံာ်လီၤ. လၢန့ၣ်အခိၣ်တလိၣ်ဂဲၤဆၢထၢၣ်က့ၤဝဲ, ဒီးဆ့ၣ်နီၤဝဲလၢယွၤအစုထွဲ, ဒီးဃ့တၢ်လၢပဂီၢ်လီၤ. မ့ၢ်မတၤကမၤလီၤဖးပှၤဒီးခရံာ်အတၢ်အဲၣ်တၢ်ကွံတဂၤလဲၣ်. မ့ၢ်တၢ်နးတၢ်ဖှီၣ်, တၢ်ကိၢ်တၢ်ဂီၤ, တၢ်မၤအၢမၤနးပှၤ, တၢ်သးဝံၣ်ပသး, တၢ်အိၣ်ဘ့ၣ်စ့, တၢ်ပျံၤတၢ်ဖုး, တၢ်ပျံၤတၢ်ဖုးဃဲၤဧိၤနးဧိၤဧါ. ခံတီၤတတီၤ ဖျါဖဲ ကတိၤဒိအဆၢဒိၣ် 2 ဆၢဖိ 6 ဒီး 7, ကတိၤဒိအဆၢဒိၣ် 2 ဆၢဖိ 6 ဒီး 7. အဂ့ၢ်ဒ်အံၤ, ယွၤဟ့ၣ်လီၤတၢ်ကူၣ်သ့လီၤ. တၢ်သ့ၣ်ညါဒီးတၢ်သူၣ်ဆးသးဆးထီၣ်ဖျဲးလၢထးခိၣ်လီၤ. ပာ်ဖှိၣ်ဝဲလၢတၢ်ကူၣ်သ့အမုၢ်အနီၢ်လၢပှၤတီပှၤလိၤအဂီၢ်, မ့ၢ်ဝဲကတီၤတဘ့ၣ်လၢပှၤလၢအလဲၤတၢ်လၢလၢပှဲၤပှဲၤအဂီၢ်လီၤ. ဒီးအကတၢၢ်တတီၤဖျါဖဲ ကတိၤဒိအဆၢဒိၣ် 14 အဆၢဖိ 2, ကတိၤဒိအဆၢဒိၣ် 14 အဆၢဖိ 2. ပှၤလၢအလဲၤတၢ်လၢအတၢ်တီတၢ်လိၤန့ၣ် ပျံၤယွၤလီၤ. မ့မ့ၢ်ပှၤလၢအလဲၤတၢ်လၢအကျဲဒၢက့ၣ်န့ၣ် တပာ်ကဲဘၣ်အီၤဘၣ်. မုၢ်ဂီၤနၣ်ရံၣ်ဆၢကတီၢ်အံၤ ပှၤလၢကဟ့ၣ်ပှၤတၢ်ကစီၣ်မ့ၢ်ဝဲဒၣ်သရၣ်မုၣ်မူခိၣ်ဖီန့ၣ်လီၤ. ပဟ့ၣ်လီၤတၢ်ဆၢကတီၢ်လၢသရၣ်မုၣ်စုပူၤန့ၣ်လီၤ. အဆိပစံးဘျုးဘၣ်ကစၢ်ယွၤအဘျုးဖးဒိၣ်မး လၢအဆိၣ်ဂ့ၤပှၤ ဒီးပာ်မူပာ်ဂဲၤဒံးပှၤ, ဒီးမုၢ်ဂီၤနၣ်ရံၣ်အံၤစ့ၢ်ကီး ပဒိးန့ၢ်ဘၣ်အခွဲးအယာ် လၢပကဘူၣ်သကိးဘါသကိးတၢ်လၢ တၢ်သဘျ့လၢလၢပှဲၤပှဲၤအဃိဒီး စံးဘျုးက့ၤကစၢ်ယွၤအဘျုးအဖှိၣ်, ဒ်န့ၣ်အသိးစံးဘျုးဘၣ်တၢ်အိၣ်ဖှိၣ် ပှၤဘၣ်မူဘၣ်ဒါသ့ၣ်တဖၣ် သရၣ်သမါသ့ၣ်တဖၣ်လၢဟ့ၣ်ယၤတၢ်ခွဲးတၢ်ယာ်လၢမုၢ်ဂီၤနၣ်ရံၣ်အံၤန့ၣ်လီၤ. ဒီးဖဲယသ့ၣ်ညါလၢ ယကဘၣ်ဟ့ၣ်တၢ်ကစီၣ်အဆၢကတီၢ်န့ၣ် ယဆိကမိၣ်တၢ်, တၢ်လၢပကြၢးတဲ, တၢ်လၢကစၢ်ယွၤအဲၣ်ဒိးကတိၤတၢ်ဒီးယၤမ့ၢ်တၢ်မနုၤလဲၣ်, ယဃ့ဘါထုကဖၣ်တၢ်. ဒီးဖဲန့ၣ်အခါန့ၣ် မ့ၢ်ဝဲဒၣ်လၢဟီၣ်ခိၣ်ဟူးဝးဝံၤသီသီအကတီၢ်တသ့ယံာ်ဒံးဘၣ်ဘၣ်. ဒီးတၢ်ဆိကမိၣ်လၢမ့ၢ်ဝဲဒၣ်တၢ်ဟီၣ်ခိၣ်ဟူးဝးအဂ့ၢ်တခါအံၤန့ၣ် ဟဲနုာ်ဝဲလၢယသးပူၤ, ဒီးကစၢ်ယွၤဟ့ၣ်ယၤတၢ်ကစီၣ်ဒီး မုၢ်ဂီၤနၣ်ရံၣ်အံၤ ပအဲၣ်ဒိးစံးကတိၤတၢ်ဂ့ၢ်လၢအဘၣ်ဃးဒီးတၢ်ဟူးတၢ်ဝးသ့ၣ်တဖၣ်, တၢ်အိၣ်ဂၢၢ်အိၣ်ကျၢၤသ့ၣ်တဖၣ်အဂ့ၢ်န့ၣ်လီၤ. ဖဲဟီၣ်ခိၣ်ဟူးဝးအကတီၢ်န့ၣ် ပထံၣ်ဘၣ်လီၤ. ပှၤလၢအအိၣ်ဝဲဒၣ်လၢဟီၣ်ခိၣ်သ့ၣ်ဖးအကျဲ လၢအမ့ၢ်ဝဲဒၣ် fault line နီၤ, ပျဲယွ့ၣ်ကၠီအဖီခိၣ်သ့ၣ်တဖၣ်န့ၣ် ပထံၣ်ဘၣ်လၢတၢ်လီၤမုၢ်လီၤပှီၢ်သ့ၣ်တဖၣ်အိၣ်အါမး, ပှၤသံဝဲဒၣ်အါအါဂီၢ်ဂီၢ်န့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. ဒီးတုၤမ့ၢ်ဟီၣ်ခိၣ်ဟူးဝးအလီၢ်ခံန့ၣ် ပထံၣ်ဘၣ်လၢ ပှၤလၢအအိၣ်လၢတၢ်လီၢ် လၢဟီၣ်ခိၣ်ဟူးဝးဘူးအလီၢ်သ့ၣ်တဖၣ်အဝဲန့ၣ်န့ၣ် အဝဲသ့ၣ်တဖၣ်ဃုဝဲဒၣ်တၢ်လီၢ်တၢ်ကျဲ လၢအဝဲသ့ၣ်တဖၣ်ကလဲၤအိၣ်ဝဲဒၣ်အလီၢ် လၢအဆိကမိၣ်ဝဲဒၣ်လၢ တၢ်လီၢ်လၢဟီၣ်ခိၣ်ဟူးဝးအလီၢ်ကပူၤဝဲဒၣ်အလီၢ် တၢ်ဂၢၢ်တၢ်ကျၢၤအလီၢ်သ့ၣ်တဖၣ်န့ၣ်လီၤ. ပထံၣ်ဘၣ်ပှၤတနီၤဟဲဆူဝ့ၢ်တကူၣ် ဟဲပှ့ၤဟီၣ်ခိၣ်, ဒီးဟီၣ်ခိၣ်သ့ၣ်တဖၣ်အပှ့ၤကလံၤထီၣ်, ဒ်န့ၣ်အသိးပှၤတနီၤလဲၤဆူ ဒ်သိးပြင်ဦးလွင်သ့ၣ်တဖၣ် ပှၤလဲၤဆူတၢ်လီၢ်လၢအဆိကမိၣ်ဝဲဒၣ်လၢ ကပူၤဝဲဒီးဟီၣ်ခိၣ်ဟူးဝးအံၤန့ၣ်လီၤ. ပထံၣ်ဘၣ်လၢ ဖဲပအိၣ်ဒီးတၢ်ဟူးတၢ်ဝးဒ်မ့ၢ်ဟီၣ်ခိၣ်ဟူးဝးအကတီၢ်ဒ်န့ၣ်န့ၣ် ပဃုတၢ်လီၢ်တၢ်ကျဲ လၢပကအိၣ်ဂၢၢ်ဆိးကျၢၤအလီၢ်န့ၣ် ပထံၣ်ဘၣ်ပဝဲန့ၣ်လီၤ. မုၢ်မဆါတနံၤညါအံၤ တမ့ၢ်ထဲလၢဟီၣ်ခိၣ်ဟူးဝးဘၣ်, ပအိၣ်ဒီးတၢ်ဟူးတၢ်ဝးလၢတၢ်ကီကပၤဒဲး, ပမ့ၢ်ကွၢ်လၢထံဂ့ၢ်ကီၢ်ဂ့ၢ်ဧါ, တၢ်ပၢတၢ်ပြးဧါ, ပမ့ၢ်ကွၢ်လၢထံကီၢ်တကီၢ်ဘၣ်တကီၢ်အတၢ်မၤအသးသ့ၣ်တဖၣ်, ဒ်န့ၣ်အသိး လၢပတၢ်အိၣ်မူလၢပဒူသဝီပတၢ်အိၣ်ဖှိၣ်အပူၤဒၣ်လဲာ်, လၢပကအီၣ်ဘၣ်အီဘၣ်, လၢပကလဲၤဘၣ် ပကကူဘၣ်သိးဘၣ်, ပဖိပလံၤအတၢ်အိၣ်ဆူၣ်အိၣ်ချ့ အတၢ်ကူၣ်ဘၣ်ကူၣ်သ့, တၢ်သ့ၣ်တဖၣ်လၢအမၤဟူးဝးပသး, တၢ်သ့ၣ်တဖၣ်လၢအအိၣ်ဝဲအိၣ်ဘူးဒီးပှၤ, လၢကမၤလီၤပှီၢ်ပှၤသ့ၣ်တဖၣ်န့ၣ် ပထံၣ်ဘၣ်အိၣ်ဝဲဒၣ်အါမံၤန့ၣ်လီၤ. ဒ်လံာ်စီၤယိၤဘးအဆၢဒိၣ် 14 အဆၢဖိ 1 န့ၣ် တဲဝဲဒၣ်အသိးလီၤ. ပှၤကညီလၢအိၣ်ဖျဲၣ်ဝဲလၢပိာ်မုၣ်န့ၣ် အိၣ်ဝဲစှၤနံၣ်စှၤသီ ဒီးပှဲၤဝဲဒီးတၢ်ကိၢ်တၢ်ဂီၤလီၤ. ပအိၣ်ဖျဲၣ်ထီၣ်လၢပိာ်မုၣ်, ပှၤလၢအိၣ်ဖျဲၣ်ထီၣ်လၢပိာ်မုၣ် လၢအမ့ၢ်ပဝဲဒၣ်ဟီၣ်ခိၣ်ဖိ ကိးဒံနီၢ်ဂၤဒဲးန့ၣ် ပအိၣ်ဒၣ်စှၤနံၣ်စှၤသီဖိလၢဟီၣ်ခိၣ်အံၤလီၤ. ဘၣ်ဆၣ်ဒီး ပမ့ၢ်ကွၢ်ပတၢ်ကိၢ်တၢ်ဂီၤသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ဒ်ပယီၤဖိတၢ်ကတိၤတဲဝဲဒၣ်အသိးလီၤ. အသက် 100 မနေရ၊ အမှုပေါင်းစုံ အမှု 100 ကြုံရ တဲဝဲဒၣ်န့ၣ်န့ၣ် ပသးအီၤန့ၣ် ပသးသမူအီၤန့ၣ် တထီကဲၣ်ဆိးထဲန့ၣ်ဧိၤ, ဘၣ်ဆၣ်ဒီး ပမ့ၢ်ထိၣ်သတြီၤကွၢ်ပသးသမူအနံၣ်လါဒီး တၢ်လၢပဘၣ်ကိၢ်ဘၣ်ဂီၤ ပဘၣ်ကွၢ်ဆၢၣ်မဲာ်အီၤန့ၣ် ပထံၣ်ဘၣ်လၢပတၢ်ကိၢ်တၢ်ဂီၤသ့ၣ်တဖၣ် အါဝဲဒၣ်န့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. ဒီးဖဲပမ့ၢ်ကွၢ်လၢလံာ်စီဆှံအပူၤန့ၣ် ဖဲဝံယၡါယၤအဝဲအစိၤန့ၣ် ပထံၣ်ဘၣ်လၢပှၤယူဒၤဖိသ့ၣ်တဖၣ်စ့ၢ်ကီး အဝဲဒၣ်သ့ၣ်တဖၣ်စ့ၢ်ကီး ဘၣ်လဲၤခီဖျိဝဲဒၣ် တၢ်ကိၢ်တၢ်ဂီၤတၢ်ပျံၤတၢ်ဖုးအကတီၢ်န့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. ပမ့ၢ်ကွၢ်လၢ ပှၤယူဒၤဖိအဝဲသ့ၣ်တဖၣ်အိၣ်အတၢ်လီၢ်လၢကလံၤစိးတကပၤန့ၣ် ပှၤအါၡူၢ်ဖိသ့ၣ်တဖၣ် အဝဲသ့ၣ်တဖၣ် ဒိၣ်စိဒိၣ်ကမီၤ ဒီးကစၢ်ယွၤကလုၢ်ကထါဒုးတဲဝဲဒၣ်လၢ မ့ၢ်လၢပှၤအံၣ်စရ့လးဖိသ့ၣ်တဖၣ်န့ၣ် တကနၣ်ကစၢ်အတၢ်သိၣ်တၢ်သီဘၣ်. မ့ၢ်ဝဲဒၣ်လၢအဝဲဒၣ်သ့ၣ်တဖၣ်အိၣ်မူဝဲဒၣ်ဖဲအသး လဲၤတၢ်ဖဲအသးဒီး ကစၢ်ယွၤဆိးကါသူဝဲဒၣ် ပှၤအါၡူၢ်ဖိသ့ၣ်တဖၣ်ဒ်နီၣ်တီၢ်အသိးလီၤ. သူဝဲဒၣ်ပှၤအါၡူၢ်ဖိ ဒ်သိးကတီၢ်ဝဲဒၣ်ပှၤအံၣ်စရ့လး ဒ်သိးကဖျ့ဝဲဒၣ်ပှၤအံၣ်စရ့လးဖိန့ၣ် လံာ်စီဆှံပာ်ဖျါဝဲဒၣ်ဒ်န့ၣ်လီၤ. ဒီးပှၤအါၡူၢ်ဖိသ့ၣ်တဖၣ် အဝဲသ့ၣ်တဖၣ်အစိကမီၤဒိၣ်ထီၣ်ဒိၣ်ထီၣ် ဒီးမၤနၢၤဝဲဒၣ်ထံကီၢ်တဘ့ၣ်ဘၣ်တဘ့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. ဒီးတုၤဒၣ်လဲာ် လၢကလံၤစိးတကပၤ ဝ့ၢ်ၡၤမရံ ပှၤအံၣ်စရ့လးဖိအဝ့ၢ်ၡၤမရံစ့ၢ်ကီး လီၤတူာ်ဝဲဒၣ်လၢအဝဲသ့ၣ်တဖၣ်အဖီလာ်န့ၣ်လီၤ. ဖဲန့ၣ်အခါ လၢကလံၤထံးတကပၤအံၤန့ၣ် ပအိၣ်ဒီး ပှၤယူဒၤဖိသ့ၣ်တဖၣ် အဝဲဒၣ်သ့ၣ်တဖၣ် ဖဲနၢ်ဟူဝဲဒၣ်လၢ ပှၤအါၡူၢ်ဖိသ့ၣ်တဖၣ် ဒိၣ်စိဒိၣ်ကမီၤလံ, ဒီးဖဲစီၤပၤဃံးစကံယၤအကတီၢ်န့ၣ် ပၢတၢ်အကတီၢ်န့ၣ် အဝဲသ့ၣ်တဖၣ်သ့ၣ်ညါဝဲဒၣ်လၢ ပှၤအါၡူၢ်ဖိကဟဲဒုးအဝဲသ့ၣ်တဖၣ်န့ၣ်လီၤန့ၣ် အဝဲသ့ၣ်တဖၣ်အိၣ်ဒီးတၢ်ကိၢ်တၢ်ဂီၤတၢ်ပျံၤတၢ်ဖုးလီၤ. အဝဲသ့ၣ်တဖၣ်အသူၣ်အသးသ့ၣ်တဖၣ်ဟူးဝးဝဲ ဒီးတၢ်ဂၢၢ်တၢ်ကျၢၤတအိၣ်လၢၤဘၣ်အပူၤန့ၣ် ပထံၣ်ဘၣ်ပဝဲန့ၣ်လီၤ. ဘၣ်ဆၣ်ဒီးကျဲလၢအဝဲသ့ၣ်တဖၣ်ဃုထၢဝဲန့ၣ် တမ့ၢ်ကျဲလၢအဘၣ်ကစၢ်ယွၤအသးဘၣ်. ကျဲတမံၤလၢအဝဲသ့ၣ်တဖၣ်ဃုထၢန့ၣ် ပှၤယူဒၤဖိတနီၤနီၤ အဝဲဒၣ်သ့ၣ်တဖၣ်ဆိကမိၣ်ဝဲ မ့ၢ်လၢကဟ့ၣ်လီၤအသးဒၣ်ထဲလၢ ပှၤအါၡူၢ်ဖိအစုဖီလာ်လီၤဧါ, ကအိၣ်ဒၣ်လၢပှၤအါၡူၢ်ဖိအတၢ်ပၢတၢ်ပြးအတၢ်မၤနၢၤအပူၤလီၤဧါန့ၣ် တနီၤန့ၣ်ဆိကမိၣ်ဒ်န့ၣ်. ဘၣ်ဆၣ်ဒီး ပှၤတနီၤ ဖဲဝံယၡါယၤအဆၢဒိၣ် 31 တုၤလၢ 7 န့ၣ် ပမ့ၢ်ဖးန့ၣ်ပထံၣ်ဘၣ်လီၤ. မ့မ့ၢ်ပှၤယူဒၤဖိတနီၤဒု အဝဲဒၣ်သ့ၣ်တဖၣ် ဆိကမိၣ်ဝဲဒၣ်လၢကလဲၤဒီးသန့ၤအသးလၢပှၤအဲၤကူပတူးဖိသ့ၣ်တဖၣ်န့ၣ်လီၤ. အတၢ်ဆိကမိၣ်အပူၤ ပှၤအဲၤကူပတူးဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်အစိကမီၤဒိၣ်န့ၢ်ဒံး ပှၤအါၡူၢ်ဖိသ့ၣ်တဖၣ် ဒီးအဝဲဒၣ်သ့ၣ်တဖၣ်ဆိကမိၣ်ဝဲဒၣ်လၢကလဲၤသန့ၤအသးလၢ ပှၤအါၡူၢ်ဖိ ပှၤအဲၤကူပတူးဖိသ့ၣ်တဖၣ် ဒ်သိးကမၤနၢၤဝဲဒၣ်ပှၤအါၡူၢ်ဖိန့ၣ်လီၤ. ဘၣ်ဆၣ်ဒီးခီဖျိလၢဝံယၡါယၤန့ၣ် ကစၢ်ယွၤတဲဘၣ်ပှၤယူဒၤဖိသ့ၣ်တဖၣ် လၢအဝဲဒၣ်သ့ၣ်တဖၣ်ကပလီၢ်အသး ဒီးအဝဲဒၣ်သ့ၣ်တဖၣ်ကပီၢ်ယၢ်လီၤက့ၤအသး ဒီးဒ်သိးအသုတသန့ၤအသးလၢ ပှၤဂၤ ဒ်အမ့ၢ်ပှၤအဲၤကူပတူးဖိသ့ၣ်တဖၣ်မ့ၢ်ဂ့ၤ, ဒ်သိးအသုတဟ့ၣ်လီၤအသးဆူ ပှၤအါၡူၢ်ဖိသ့ၣ်တဖၣ်အစုပူၤမ့ၢ်ဂ့ၤန့ၣ်တဂ့ၤ. မ့မ့ၢ်တခီ အဝဲဒၣ်သ့ၣ်တဖၣ် ကဘၣ်သ့ၣ်ညါဝဲဒၣ်လၢ ကစၢ်ယွၤလၢအဝဲဒၣ်သ့ၣ်တဖၣ်ဘါဝဲ, ကစၢ်ယွၤလၢအဆှၢတ့ၢ်လံဝဲတဂၤအံၤန့ၣ် မ့ၢ်ကစၢ်ယွၤတဂၤလၢအအိၣ်လၢတၢ်ထီၣ်ထီ, လၢကစၢ်ယွၤလၢအအိၣ်ဒီးတၢ်စိတၢ်ကမီၤ, မ့ၢ်ကစၢ်ယွၤလၢအဆှၢတ့ၢ်လံအဝဲဒၣ်သ့ၣ်တဖၣ်, ဒီးမ့ၢ်ကစၢ်ယွၤတဂၤလၢကကဲထီၣ်ဝဲဒၣ် အဝဲသ့ၣ်တဖၣ် အကတီၢ်သ့ၣ်တဖၣ်အတၢ်ဂၢၢ်တၢ်ကျၢၤန့ၣ်လီၤ. အကတီၢ်လၢအဝဲဒၣ်သ့ၣ်တဖၣ်ဘၣ်လဲၤခီဖျိတၢ်ကွၢ်ဆၢၣ်မဲာ်တၢ်, အကတီၢ်လၢအဝဲဒၣ်သ့ၣ်တဖၣ်ဘၣ်နးဘၣ်ဖှီၣ်, အကတီၢ်လၢအဝဲဒၣ်သ့ၣ်တဖၣ်ဘၣ်ယိၣ်ဘၣ်ဘီအကတီၢ်အံၤန့ၣ် ကစၢ်ယွၤကလုၢ်ကထါတဲဝဲဒၣ်လၢ ယကကဲထီၣ်နကတီၢ်တဖၣ်အတၢ်ဂၢၢ်တၢ်ကျၢၤန့ၣ်လီၤ. ဖဲ call to worship န့ၣ် ပှၤပၢၤလီၢ်ဆ့ၣ်နီၤဖးဖျါထီၣ်န့ၢ်ပှၤ ဝံယၡါယၤအဆၢဒိၣ် 33 အဆၢဖိ 5 တုၤလၢ 6 န့ၣ်လီၤ. စံးဝဲဒၣ်လၢ ယွၤမ့ၢ်တၢ်ထီၣ်ထီလီၤ. အဂ့ၢ်ဒ်အံၤ, အိၣ်ဝဲဆိးဝဲလၢတၢ်အလီၢ်ထီၣ်ထီလီၤ. မၤပှဲၤလံစံယိၣ်လၢတၢ်စံၣ်ညီၣ် ဒီးတၢ်တီတၢ်လိၤလံ. ဒီးကကဲထီၣ်နကတီၢ်တဖၣ်အတၢ်ဂၢၢ်တၢ်ကျၢၤအလီၢ်လီၤ. တၢ်အုၣ်က့ၤခီၣ်က့ၤအဂံၢ်အဘါ, တၢ်ကူၣ်သ့ဒီးတၢ်သ့ၣ်ညါ, ဒီးတၢ်ပျံၤယွၤန့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်လီၤ. ပထံၣ်ဘၣ်လၢလံာ်စီဆှံတဆၢအံၤပာ်ဖျါထီၣ်ဝဲဒၣ်, ဟ့ၣ်ဂံၢ်ဟ့ၣ်ဘါပှၤအံၣ်စရ့လးဖိသ့ၣ်တဖၣ်, ဟ့ၣ်ပလီၢ်ပှၤအံၣ်စရ့လးဖိသ့ၣ်တဖၣ် လၢအကတီၢ်ဒ်လဲၣ်ဒ်လဲၣ်ဂ့ၤန့ၣ် ကစၢ်ယွၤကမ့ၢ်ဝဲဒၣ် တၢ်ဂၢၢ်တၢ်ကျၢၤလၢအဝဲသ့ၣ်တဖၣ်အဂီၢ်န့ၣ်လီၤ. ဘၣ်ဆၣ်ဒီး တၢ်လၢအဝဲဒၣ်ကဘၣ်မၤဝဲသ့ၣ်တဖၣ်စ့ၢ်ကီး အိၣ်ဝဲဒၣ်စ့ၢ်ကီးန့ၣ်လီၤ. လံာ်စီဆှံတတီၤအံၤပာ်ဖျါဝဲဒၣ်လၢ ပဒိးန့ၢ်ဘၣ်တၢ်ဂၢၢ်တၢ်ကျၢၤ လၢအကတီၢ်ကိးအကတီၢ်ဒဲး သ့ဝဲဒၣ်ခီဖျိလၢတၢ်ဂ့ၢ်ဖိခံဘီ, ဒီးလၢတၢ်ဂ့ၢ်ဖိခံဘီအံၤကအိၣ်ဝဲ ကလၢထီၣ်ပှဲၤထီၣ်အဂီၢ်န့ၣ် တၢ်လၢပကဘၣ်မၤအီၤန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒ်လံာ်စီဆှံအံၤပာ်ဖျါဝဲဒၣ်အသိး, ဖဲအဆၢဖိ 5 န့ၣ် ပာ်ဖျါဝဲဒၣ်အသိး တနံၤညါအံၤ ပကမၤလိသကိးတၢ်ဂ့ၢ်လၢဘၣ်ဃးဒီး တၢ်ဂၢၢ်တၢ်ကျၢၤ လၢပဆၢပကတီၢ် လၢပဘၣ်လဲၤခီဖျိတၢ်အကတီၢ်န့ၣ်လီၤ. အဃိသတးဒီးတၢ်ဂ့ၢ်ခိၣ်တီ လၢမုၢ်တနံၤအံၤ ပအဲၣ်ဒိးဆိကမိၣ်န့ၣ်မ့ၢ်ဝဲဒၣ် ဒ်လံာ်စီဆှံအတၢ်ကတိၤတဲဝဲဒၣ်အသိး, နကတီၢ်တဖၣ်အတၢ်ဂၢၢ်တၢ်ကျၢၤန့ၣ်လီၤ. နကတီၢ်တဖၣ်အတၢ်ဂၢၢ်တၢ်ကျၢၤန့ၣ်လီၤ. လၢအဲကလံးလံာ်စီဆှံပူၤန့ၣ် တဲဝဲဒၣ်လၢ the stability of your time န့ၣ်လီၤ. The stability of your time န့ၣ်လီၤ. တၢ်ဂ့ၢ်တၢတဘီ လၢပကဒိးန့ၢ်ဘၣ်တၢ်ဂၢၢ်တၢ်ကျၢၤသ့လၢကျဲဒ်လဲၣ်န့ၣ် ကစၢ်ယွၤကလုၢ်ကထါပာ်ဖျါဝဲဒၣ်လၢ ပဒိးန့ၢ်ဘၣ်တၢ်ဂၢၢ်တၢ်ကျၢၤ သ့ဝဲဒၣ်ခီဖျိလၢ တၢ်အုၣ်က့ၤခီၣ်က့ၤအဂံၢ်အဘါန့ၣ်လီၤ. ပဒိးန့ၢ်ဘၣ်တၢ်ဂၢၢ်တၢ်ကျၢၤ ဖဲပတၢ်လဲၤခီဖျိအကတီၢ်သ့ၣ်တဖၣ်, တၢ်အကတီၢ်လၢပဘၣ်ကိၢ်ဘၣ်ဂီၤသ့ၣ်တဖၣ် သ့ဝဲဒၣ်ခီဖျိလၢ တၢ်အုၣ်က့ၤခီၣ်က့ၤအဂံၢ်အဘါန့ၣ်လီၤ. မ့ၢ်ဝဲဒၣ် the strength of salvation န့ၣ်လီၤ. ပထံၣ်ဘၣ်ဒ်ပှၤအံၣ်စရ့လးဖိသ့ၣ်တဖၣ် ဖဲအဝဲသ့ၣ်တဖၣ်ဘၣ်လဲၤခီဖျိအကတီၢ်န့ၣ် ကစၢ်ယွၤဟ့ၣ်ဂံၢ်ဟ့ၣ်ဘါအဝဲဒၣ်သ့ၣ်တဖၣ် လၢအဝဲဒၣ်သ့ၣ်တဖၣ် ကဒိးန့ၢ်ဘၣ်တၢ်ဂၢၢ်တၢ်ကျၢၤ ခီဖျိလၢတၢ်အုၣ်က့ၤခီၣ်က့ၤအဂံၢ်အဘါအသိးန့ၣ် မုၢ်မဆါတနံၤညါအံၤ ပအဲၣ်ဒိးဆိကမိၣ်သကိး လၢတၢ်လၢပဘၣ်လဲၤကွၢ်, ပတၢ်ခီဖျိ ပတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤအပူၤန့ၣ် တၢ်အုၣ်က့ၤခီၣ်က့ၤ ဒုးဟ့ၣ်ပှၤတၢ်ဂံၢ်တၢ်ဘါဒ်လဲၣ်. ပလဲၤခီဖျိပမုၢ်နံၤမုၢ်သီသ့ၣ်တဖၣ်သ့ဝဲဒၣ် ခီဖျိလၢတၢ်အုၣ်က့ၤခီၣ်က့ၤအဂံၢ်အဘါသ့ဒ်လဲၣ်န့ၣ်လီၤ. ပမ့ၢ်ကွၢ်လၢလံာ်စီဆှံအလီၢ်လံၤတကပၤန့ၣ် တၢ်လၢတၢ်အုၣ်က့ၤခီၣ်က့ၤန့ၣ် မ့ၢ်တၢ်လၢအဘၣ်ဃးဒီး တၢ်မၤပူၤဖျဲး တၢ်အုၣ်က့ၤခီၣ်က့ၤနၤလၢအဘၣ်ဃးဒီးနီၢ်ခိနီၢ်ခီတကပၤ, ဒ်အမ့ၢ်တၢ်ဒုးတၢ်ယၤအပူၤလၢ ပှၤအံၣ်စရ့လးဖိသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီးတၢ်ဒုၣ်ဒါသ့ၣ်တဖၣ်အကတီၢ်မ့ၢ်ဂ့ၤ, ဖဲအဝဲဒၣ်သ့ၣ်တဖၣ် ဘၣ်လဲၤခီဖျိလၢပှၢ်မုၢ်ကနၢ ကအီၣ်ကအီ ကအိကအီၣ် တၢ်မနုၤမးတအိၣ်အကတီၢ်မ့ၢ်ဂ့ၤ, တၢ်အကတီၢ်လၢအဝဲသ့ၣ်တဖၣ်ဘၣ်ကီဘၣ်ခဲ, တၢ်အကတီၢ်လၢအဝဲဒၣ်သ့ၣ်တဖၣ်ဘၣ်ဖှီၣ်ဘၣ်ယာ်, တၢ်အကတီၢ်လၢအဝဲဒၣ်သ့ၣ်တဖၣ် ဘၣ်ပျံၤဘၣ်ဖုးလၢတၢ်ဒုးတၢ်ယၤအပူၤအံၤန့ၣ် ပထံၣ်ဘၣ်လၢ ကစၢ်ယွၤအတၢ်အုၣ်က့ၤခီၣ်က့ၤအံၤန့ၣ် ကဲထီၣ်မးတၢ်ဂံၢ်တၢ်ဘါလၢအဝဲသ့ၣ်တဖၣ်အဂီၢ်န့ၣ်လီၤ. ပမ့ၢ်ကွၢ် စီၤဒၤဝံးအတၢ်အိၣ်မူ, အဝဲဒၣ်ဖဲအကွၢ်ထွဲအသိသ့ၣ်တဖၣ်အကတီၢ် မ့ၢ်ဝဲဒၣ်ပှၤကွၢ်သိအကတီၢ်န့ၣ်, အဝဲဒၣ်ဖဲအကွၢ်ဝဲဒၣ်သိ လၢပှၢ်မုၢ်ကနၢအကျါန့ၣ် ပထံၣ်ဘၣ်လၢ အဝဲဒၣ်ဘၣ်လဲၤခီဖျိကွၢ်ဆၢၣ်မဲာ်ဒီး ခ့ယုၢ်သ့ၣ်တဖၣ် ဒီးတၢ်သူသ့ၣ်တဖၣ်န့ၣ်လီၤ. ဖဲန့ၣ်အကတီၢ်န့ၣ် ကစၢ်ယွၤမၤစၢၤအီၤ, ဒီးအဝဲဒၣ် ကစၢ်ယွၤမၤပူၤဖျဲးအီၤ ဒ်သိးအသုတဘၣ်တၢ်မၤဟးဂီၤအီၤလၢတၢ်သူမ့ၢ်ဂ့ၤ, ခ့ယုၢ်မ့ၢ်ဂ့ၤန့ၣ်လီၤ. တၢ်အုၣ်က့ၤခီၣ်က့ၤလၢအဒိးန့ၢ်ဘၣ်ဝဲဒၣ် ခီဖျိလၢကစၢ်အတၢ်မၤပူၤဖျဲးအီၤဒီးတၢ်သံန့ၣ် ကဲထီၣ်ဝဲဒၣ်အဂံၢ်အဘါန့ၣ် ပထံၣ်န့ၢ်က့ၤဘၣ်သ့ဝဲဒၣ်ဖဲအဝဲဒၣ်ဒုးဒီး ပှၤဖလ့ၡသးဖိစီၤကၤလံယၤအဆၢကတီၢ်န့ၣ်လီၤ. ဖဲအဝဲကဘၣ်ဒုးဒီးစီၤကၤလံယၤအဆၢကတီၢ်န့ၣ် ပှၤလၢကဘၣ်ဒုးဝဲတဂၤန့ၣ်မ့ၢ် ပှၤသုးခိၣ်ဖးဒိၣ်တဂၤ လၢအိၣ်ပှဲၤမးဒီးဒုၣ်ဒီးဒ့ဂံၢ်ဒီးဘါ, ဖဲန့ၣ်အဆၢကတီၢ်န့ၣ် တၢ်ဆိကမိၣ်လၢအဟဲအိၣ်လၢအပူၤန့ၣ် ကစၢ်ယွၤလၢအမၤပူၤဖျဲးယၤလၢခ့ယုၢ် ဒီးတၢ်သူတဂၤအံၤန့ၣ် ကမၤပူၤဖျဲးယၤစ့ၢ်ကီးဒီး လၢပှၤဖလ့ၡသးဖိတဂၤအံၤအစုပူၤလီၤ. တၢ်အုၣ်က့ၤခီၣ်က့ၤလၢအဒိးန့ၢ်ဘၣ်ဝဲဒၣ်, တၢ်အုၣ်က့ၤခီၣ်က့ၤလၢကစၢ်ယွၤမၤတ့ၢ်လံလၢအဂီၢ်, လၢဖဲအဝဲဒၣ်ကွၢ်သိအဆၢကတီၢ်အံၤန့ၣ် ကဲထီၣ်က့ၤဝဲဒၣ်အဂံၢ်အဘါ, ကဲထီၣ်က့ၤဝဲဒၣ်တၢ်ဆိၣ်ဂ့ၤလၢအဂီၢ်, ဒီးပထံၣ်ဘၣ်လၢအဝဲဒၣ် ခီဖျိလၢကစၢ်ယွၤအဂံၢ်အဘါ, တၢ်အုၣ်က့ၤခီၣ်က့ၤအဂံၢ်အဘါအံၤန့ၣ် အဝဲဒၣ်မၤနၢၤဝဲဒၣ် ပှၤဖလ့ၡသးဖိန့ၣ် ပထံၣ်ဘၣ်ပဝဲန့ၣ်လီၤ. မုၢ်မဆါတနံၤညါအံၤ လၢပတၢ်အိၣ်မူပူၤစ့ၢ်ကီး, လၢပတၢ်လဲၤခီဖျိသ့ၣ်တဖၣ်အပူၤ, ကစၢ်ယွၤအတၢ်အုၣ်က့ၤခီၣ်က့ၤပှၤ အတၢ်မၤစၢၤတ့ၢ်လံပှၤလၢနီၢ်ခိတကပၤအဂီၢ်စ့ၢ်ကီး အိၣ်ဝဲဒၣ်အါမံၤန့ၣ်လီၤ. ခီဖျိလၢပှၤလၢပခိၣ်ပဃၢၤဝးဝး, ခီဖျိလၢပသရၣ်သမါ, ခီဖျိလၢပှၤလၢအမၤစၢၤပှၤအသူၣ်အိၣ်သးအိၣ်ပှၤသ့ၣ်တဖၣ်အံၤန့ၣ် ပလဲၤခီဖျိပကွၢ်ဆၢၣ်မဲာ်ဘၣ်ပမုၢ်နံၤမုၢ်သီ လၢတၢ်ဒိးန့ၢ်ဘၣ် တၢ်ကူၣ်ဘၣ်ဖး, တၢ်ကူၣ်ဘၣ်ကူၣ်သ့အလီၢ်မ့ၢ်ဂ့ၤ, တၢ်ဟ့ၣ်ကူၣ်သ့ၣ်တဖၣ်အလီၢ်မ့ၢ်ဂ့ၤ, ဒ်န့ၣ်အသိးဆူတၢ်မၤစၢၤသ့ၣ်တဖၣ်အလီၢ်မ့ၢ်ဂ့ၤ, ပဒိးန့ၢ်ဘၣ်တ့ၢ်လံသ့ၣ်တဖၣ်, အဝဲအံၤန့ၣ်မ့ၢ်ဝဲဒၣ် ကစၢ်ယွၤအတၢ်မၤခီဖျိလၢပှၤကူပှၤကညီသ့ၣ်တဖၣ်န့ၣ်လီၤ. တၢ်သ့ၣ်တဖၣ်အံၤန့ၣ် ကဲထီၣ်က့ၤမး တၢ်ဂံၢ်တၢ်ဘါလၢပဂီၢ်, ဒီးအလိၣ်လၢပကဆိကမိၣ်သကိး လၢပကအိၣ်မူခါဆူညါအပူၤစ့ၢ်ကီး, ကစၢ်ယွၤလၢအအုၣ်က့ၤခီၣ်က့ၤပှၤတမၤတဂၤ, အမၤစၢၤတ့ၢ်လံပှၤတဂၤအံၤန့ၣ်, လၢမုၢ်နံၤလၢခဲသ့ၣ်တဖၣ်စ့ၢ်ကီး အဝဲဒၣ်ကအိၣ်ဒီးပှၤ ကမၤစၢၤပှၤန့ၣ် အဝဲအံၤန့ၣ် ပသမၢအလီၢ်တအိၣ်ဘၣ်န့ၣ်လီၤ. ပမ့ၢ်ကွၢ်ဖဲလံာ်စီဆှံအသီတကပၤအပူၤစ့ၢ်ကီး ပထံၣ်ဘၣ်လၢစီၤပီလူးအနီၢ်ကစၢ်ဒၣ်ဝဲ, အဝဲဟ့ၣ်ဝဲဒၣ်တၢ်အဒိအတဲာ်လၢအတၢ်အိၣ်မူန့ၣ်လီၤ. အဝဲဒၣ်ဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ် တၢ်ကီတၢ်ခဲ, တၢ်နးတၢ်ဖှီၣ်, ပှၤကွံာ်အီၤလၢလၢၢ်, ဒီးအဝဲဒၣ်ဘၣ်တၢ်စၢဃာ်အီၤလၢဃိာ်ပူၤဖဲန့ၣ်, ဒီးပှၤမၤအီၤအကလုာ်ကလုာ်အမျိုးမျိုးလီၤ. ဘၣ်ဆၣ်ဒီးပထံၣ်ဘၣ်လၢ အဝဲဒၣ်အတၢ်အိၣ်မူအိၣ်ဒီးတၢ်သးခုတလ့ၢ်ဒီးအိၣ်ဝဲဒၣ်လၢ တၢ်အိၣ်ဂၢၢ်ဆိးကျၢၤအပူၤ မ့ၢ်လၢအသ့ၣ်ညါဝဲဒၣ်လၢ ကစၢ်ယွၤလၢ ကစၢ်ခရံာ်လၢအဘါအီၤ အဝဲဒၣ်ဘါဝဲတဂၤအံၤန့ၣ်, အဝဲဒၣ်ဘါဝဲတဂၤအံၤန့ၣ် မ့ၢ်ကစၢ်လၢအအုၣ်က့ၤခီၣ်က့ၤတ့ၢ်လံအီၤ, မ့ၢ်ကစၢ်လၢအဒိးသံသးလၢအဂီၢ်, မ့ၢ်ကစၢ်လၢအဟ့ၣ်အီၤတၢ်အုၣ်က့ၤခီၣ်က့ၤ, အဝဲဒၣ် သ့ၣ်ညါဝဲဒၣ်တံၤတံၤနီၢ်နီၢ်အဃိသတးဒီး ပထံၣ်ဘၣ်လၢ တၢ်လဲၤခီဖျိတၢ်ကွၢ်ဆၢၣ်မဲာ်တၢ်နးတၢ်ဖှီၣ်လၢအဝဲဒၣ်ဘၣ်လဲၤခီဖျိအံၤန့ၣ် အဝဲဒၣ်တူၢ်ဝဲဒၣ်ကဲ ဒီးလဲၤခီဖျိဝဲဒၣ်သ့လၢကစၢ်ခရံာ်အဂံၢ်ဘါန့ၣ်လီၤ. ဖဲလံာ်ရိမ့ၤအဆၢဒိၣ် 8 အဆၢဖိ 34 တုၤလၢ 35 န့ၣ် တဲဝဲဒၣ်လၢ ပှၤလၢအဒိးသံသးလၢပဂီၢ်န့ၣ် မ့ၢ်ခရံာ်လီၤ. လၢန့ၣ်အခိၣ်တလိာ် ဂဲၤဆၢထၢၣ်က့ၤဝဲ, ဒီးဆ့ၣ်နီၤဝဲလၢယွၤအစုထွဲ, ဒီးဃ့တၢ်လၢပဂီၢ်လီၤ. ကစၢ်ခရံာ်လၢပဘါအီၤတဂၤအံၤန့ၣ် အဝဲဒၣ်အုၣ်က့ၤခီၣ်က့ၤပှၤဟ့ၣ်လီၤလံအသးလၢပဂီၢ်တကးဘၣ်, အခဲအံၤဆ့ၣ်နီၤဝဲဒၣ်လၢယွၤအစုထွဲတခီ, ဒီးဃ့တၢ်လၢပဂီၢ်န့ၣ်လီၤ. ပမၤလိဘၣ်တၢ်လၢကၠိ လၢတၢ်စုထွဲ, တၢ်အိၣ်လၢယွၤအစုထွဲ, တၢ်အိၣ်လၢတၢ်စုထွဲတခီအံၤန့ၣ် လၢပှၤယူဒၤဖိသ့ၣ်တဖၣ်အဂီၢ်န့ၣ် အခီပညီမ့ၢ်ဝဲဒၣ် တၢ်စိတၢ်ကမီၤ တၢ်လၤတၢ်ကပီၤန့ၣ်လီၤ. တၢ်ဂံၢ်တၢ်ဘါန့ၣ်လီၤ. ကစၢ်လၢပဘါအီၤတဂၤအံၤန့ၣ် မ့ၢ်ဝဲဒၣ်ကစၢ်လၢအအိၣ်ဒီးအစိကမီၤအလၤကပီၤအဂံၢ်အဘါ, ဒီးမ့ၢ်စ့ၢ်ကီး ကစၢ်တဂၤလၢ ဂဲၤဆၢထၢၣ်သမူထီၣ်က့ၤလၢတၢ်သံ, ဒီးအိၣ်ဒီးတၢ်မၤနၢၤတဂၤ, ကစၢ်လၢအမၤနၢၤတၢ်တဂၤအံၤန့ၣ် အဲၣ်ပှၤဒီးဃ့တၢ်လၢပဂီၢ် ဒ်သိးပကလဲၤခီဖျိပမုၢ်နံၤမုၢ်သီသ့ၣ်တဖၣ်န့ၣ်လီၤ. ဒီးတဲကဒီးဝဲ မ့ၢ်မတၤကမၤလီၤဖးပှၤဒီးခရံာ်အတၢ်အဲၣ်တၢ်ကွံတဂၤလဲၣ်. မ့ၢ်တၢ်နးတၢ်ဖှီၣ်, တၢ်ကိၢ်တၢ်ဂီၤ, တၢ်မၤအၢမၤနးပှၤ, တၢ်သးဝံၤပသး, တၢ်အိၣ်ဘ့ၣ်ဆ့, တၢ်ပျံၤတၢ်ဖုး ဃဲၤဧိၤနးဧိၤဧါ. တၢ်မနုၤမးမၤလီၤဖးပှၤဒီးခရံာ်အတၢ်အဲၣ်အံၤတသ့ဘၣ်. ပမ့ၢ်ဘၣ်ဖှီၣ်ဘၣ်ယာ်, ပမ့ၢ်ဘၣ်နးဘၣ်ဖှီၣ်, ပမ့ၢ်အိၣ်ဘ့ၣ်ဆ့, တၢ်သးဝံၤလီၤဒိ မ့ၢ်အိၣ်လၢပသး, တၢ်မၤဆူၣ်မၤစိးပှၤ ဃဲၤဧိၤနးဧိၤ, တၢ်မနုၤမးမၤလီၤဖးပှၤလၢကစၢ်ခရံာ်အတၢ်အဲၣ်တသ့ဘၣ်. တၢ်မနုၤမးလဲၤဆိကတီၢ်ကစၢ်ခရံာ်အတၢ်ဃ့တၢ်လၢပဂီၢ်အံၤန့ၣ် တသ့ဘၣ်အဃိသတးဒီး ပအိၣ်ဒီး ပပာ်ပသးဂၢၢ်ဂၢၢ်ကျၢၤကျၢၤသ့ဝဲဒၣ်, ခီဖျိလၢပကစၢ်လၢအမၤနၢၤတၢ်တဂၤ ဟ့ၣ်ပှၤတၢ်မၤနၢၤစ့ၢ်ကီး, ခီဖျိလၢပကစၢ်တဂၤဃ့တၢ်လၢပဂီၢ်အဃိသတးဒီး ပအိၣ်ဂၢၢ်ဆိးကျၢၤလၢပတၢ်လဲၤခီဖျိသ့ၣ်တဖၣ်အံၤအပူၤန့ၣ် သ့ဝဲဒၣ်န့ၣ်လီၤ. ဒ်န့ၣ်အသိးစီၤပီလူးအဝဲဒၣ်ပာ်ဖျါစ့ၢ်ကီးဝဲ တၢ်လဲၤခီဖျိလၢဟီၣ်ခိၣ်အံၤ, လၢပတၢ်အိၣ်မူလၢဟီၣ်ခိၣ်အံၤန့ၣ် တမ့ၢ်တၢ်လီၤထူလီၤယိာ်ဘၣ်, မ့ၢ်ဝဲဒၣ်တၢ်တစိၢ်တလီၢ်လီၤ. အဃိသတးဒီး တၢ်တစိၢ်တလီၢ်ဖိအံၤ ပဟဲအိၣ်မူအခါ တၢ်လၢပဘၣ်လဲၤခီဖျိသ့ၣ်တဖၣ်အံၤန့ၣ် တမ့ၢ်တၢ်လၢအကမၤလီၤပှီၢ်ပှၤဘၣ်. မ့မ့ၢ်တခီ ပအိၣ်ဒီးတၢ်သဒၢအလီၢ်, ပအိၣ်ဒီးတၢ်ဂၢၢ်တၢ်ကျၢၤအလီၢ် လၢပဃုန့ၢ်ဝဲဒၣ်သ့ ခီဖျိလၢတၢ်အုၣ်က့ၤခီၣ်က့ၤအဂံၢ်ဘါန့ၣ်လီၤ. အဃိသတးဒီး ကစၢ်ခရံာ်အနီၢ်ကစၢ်ဒၣ်ဝဲ မ့ၢ်ဝဲဒၣ်တၢ်လီၢ်လၢအဂၢၢ်ကျၢၤဝဲဒၣ်, မ့ၢ်ဝဲဒၣ် unshakable ground လၢပအိၣ်ဂၢၢ်ဆိးကျၢၤလၢအပူၤသ့, လၢပအိၣ်သူၣ်လီၤပသးလၢအပူၤသ့ဝဲဒၣ် ဂၢၢ်ဂၢၢ်ကျၢၤကျၢၤန့ၣ်လီၤ. ဒီးဖဲလံာ်ဖိမုၣ်ကဝံယၡါယၤ အဆၢဒိၣ် 33 အဆၢဖိ 5 ခံဘီအပူၤန့ၣ်, တၢ်ဂ့ၢ်ခံဘီတဘီလၢအဝဲဒၣ်ပာ်ဖျါဝဲဒၣ်န့ၣ်, ပအိၣ်ဒီးတၢ်ဂၢၢ်တၢ်ကျၢၤသ့ဝဲဒၣ် ခီဖျိလၢတၢ်ကူၣ်သ့ဒီးတၢ်သ့ၣ်ညါန့ၣ်လီၤ. ခီဖျိလၢတၢ်ကူၣ်သ့ဒီးတၢ်သ့ၣ်ညါန့ၣ်လီၤ. Wisdom and knowledge န့ၣ်လီၤ. တုၤမ့ၢ်ပတဲလၢတၢ်ကူၣ်သ့န့ၣ်ဒီး, တၢ်လၢတၢ်ကူၣ်သ့န့ၣ် မ့ၢ်ဝဲဒၣ်တၢ်အစိကမီၤတခါ, ဒီးမ့ၢ်ဝဲဒၣ်တၢ်သ့တၢ်ဘၣ်တခါ လၢအဟဲလၢယွၤ, လၢအဟ့ၣ်ပှၤတၢ်သ့ၣ်ညါလၢဒ်သိးပကသ့နီၤဖးတၢ်ဂ့ၤဒီးတၢ်အၢအဆၢတီတီလိၤလိၤ, ဒ်န့ၣ်အသိး မ့ၢ်တၢ်လၢအဟ့ၣ်ကူၣ်ဟ့ၣ်ဖးပှၤ လၢပကဃုထၢတၢ်ဂ့ၤန့ၣ်လီၤ. ပှၤတဂၤလၢအအိၣ်လၢပှဲၤဒီးတၢ်ကူၣ်သ့န့ၣ် ပထံၣ်ဘၣ်လၢအတၢ်ဆိကမိၣ်ဆိကမး အတၢ်ပာ်သူၣ်ပာ်သးသ့ၣ်တဖၣ်အံၤန့ၣ် လီၤဆီဝဲဒၣ်န့ၣ်လီၤ. လၢတၢ်လၢကမၤဝဲဒၣ်တမံၤလၢ်လၢ်အပူၤန့ၣ် အဝဲဒၣ်အိၣ်ဒီးတၢ်ဆိကမိၣ်လီၤတံၢ်လီၤဆဲး, တၢ်ဂ့ၢ်တခါအံၤန့ၣ် ပကြၢးမၤဧါ တကြၢးမၤဧါ, ကျဲတခါအံၤန့ၣ် ပကြၢးပိာ်ဧါ တကြၢးပိာ်ဧါန့ၣ် သ့ၣ်ညါဝဲဒၣ်လီၤတံၢ်လီၤဆဲးန့ၣ်လီၤ. ဒ်န့ၣ်အသိး တၢ်သ့ၣ်ညါ, တၢ်သ့ၣ်ညါဒုးမ့ၢ်ဒၣ်တၢ်သ့ၣ်ညါယွၤပကစၢ်, တၢ်သ့ၣ်ညါလၢပကစၢ်အံၤ မ့ၢ်ဝဲဒၣ်ကစၢ်လၢအတ့လီၤပှၤ, မ့ၢ်ကစၢ်လၢအပၢပှၤ, မ့ၢ်ကစၢ်လၢအဆိၣ်ဂ့ၤပှၤ, ဒီးအုၣ်က့ၤခီၣ်က့ၤပှၤ, ဟ့ၣ်ပှၤတၢ်လၢပလိၣ်သ့ၣ်တဖၣ်န့ၣ်လီၤ. တုၤမ့ၢ်ပအိၣ်ဒီးတၢ်ကူၣ်သ့ ဒီးတၢ်သ့ၣ်ညါအံၤန့ၣ် အဝဲအံၤန့ၣ်ကဲထီၣ်က့ၤဝဲဒၣ် တၢ်ဂၢၢ်တၢ်ကျၢၤလၢပပူၤန့ၣ်လီၤ. ပအိၣ်ဒီးတၢ်သ့ၣ်ညါလၢ ပတၢ်လဲၤခီဖျိပူၤ ကစၢ်ယွၤအိၣ်ဒီးပှၤလီၤ. ပအိၣ်ဒီးတၢ်သ့ၣ်ညါလၢကစၢ်ယွၤကမၤစၢၤပှၤလီၤ. ပအိၣ်ဒီးတၢ်သ့ၣ်ညါလၢကစၢ်ယွၤအတၢ်အၢၣ်လီၤအီလီၤသ့ၣ်တဖၣ်အံၤန့ၣ် အိၣ်ပာ်စၢၤလၢပဂီၢ်လံန့ၣ်ဒီး ပသးအံၤန့ၣ် ပပှဲၤဒီးတၢ်ဂၢၢ်တၢ်ကျၢၤသ့ဝဲဒၣ်န့ၣ်လီၤ. ဖဲန့ၣ်အခါ ပဒိးန့ၢ်ဘၣ်က့ၤတၢ်ဂၢၢ်တၢ်ကျၢၤလၢ သူၣ်လၢသးလၢ psychological ဧါ, မ့မ့ၢ်တခီလၢ spiritual ဧါ, ပဒိးန့ၢ်ဘၣ်က့ၤတၢ်ဂၢၢ်တၢ်ကျၢၤသ့ဝဲဒၣ်န့ၣ်လီၤ. လံာ်ကတိၤဒိအဆၢဒိၣ် 2 အဆၢဖိ 6 တုၤလၢ 7 န့ၣ် ပာ်ဖျါဝဲဒၣ်လၢ အဂ့ၢ်ဒ်အံၤ, ယွၤဟ့ၣ်လီၤတၢ်ကူၣ်သ့လီၤ. တၢ်သ့ၣ်ညါဒီးတၢ်သူၣ်ဆးသးဆးထီၣ်ဖျဲးလၢထးခိၣ်လီၤ. ပာ်ဖှိၣ်ဝဲလၢတၢ်ကူၣ်သ့အမုၢ်နီၢ် လၢပှၤတီပှၤလိၤအဂီၢ်, မ့ၢ်ဝဲကတီၤတဘ့ၣ် လၢပှၤလၢအလဲၤတၢ်လၢလၢပှဲၤပှဲၤန့ၣ်လီၤ. ကစၢ်ယွၤဟ့ၣ်ပှၤတၢ်ကူၣ်သ့ ဒီးတၢ်သ့ၣ်ညါနၢ်ပၢၢ် လၢအကဲထီၣ်ဝဲဒၣ်ကတီၤတဘ့ၣ်, လၢအကဲထီၣ်ဝဲဒၣ် တၢ်လၢအကမၤသဒၢပှၤ လၢပတၢ်လဲၤခီဖျိ, တၢ်လၢအကမၤသဒၢပှၤ လၢတၢ်လၢကဟဲဘၣ်ပှၤသ့ၣ်တဖၣ်န့ၣ်လီၤ. ဒ်န့ၣ်အသိး ပမ့ၢ်ဖးဖဲကတိၤဒိအဆၢဒိၣ် 2 အဆၢဖိ 6 တုၤလၢ 22 န့ၣ် အဝဲဒၣ်ပာ်ဖျါဝဲဒၣ်လၢ တၢ်ကူၣ်သ့ဒီးတၢ်သ့ၣ်ညါလၢ ကစၢ်ယွၤဟ့ၣ်ပှၤအံၤန့ၣ် မ့ၢ်တၢ်ဒ်လဲၣ်တမံၤန့ၣ် ပဖးဘၣ်ဝဲဒၣ်ဖဲန့ၣ်သ့န့ၣ်လီၤ. ပထံၣ်ဘၣ်လၢ တၢ်ကူၣ်သ့ဒီးတၢ်သ့ၣ်ညါန့ၣ် မ့ၢ်တၢ်လၢအဒုးပလီၢ်ပှၤပသး, မ့ၢ်တၢ်လၢအအံၣ်က့ၤကွၢ်က့ၤပှၤ, မ့ၢ်တၢ်လၢအဟ့ၣ်ပှၤတၢ်သူၣ်ဆးသးဆး, မ့ၢ်တၢ်လၢအပၢပှၤ ဒ်သိးပသု ဒ်သိးအကမၤပူၤဖျဲးပှၤလၢတၢ်အၢအကျၢၤအကျဲ, ဒ်သိးအကမၤပူၤဖျဲးပှၤလၢ ပှၤလၢအကတိၤတၢ်အက့ၢ်အကျူသ့ၣ်တဖၣ်, တၢ်အၢအကလုာ်ကလုာ်, ဒီးမ့ၢ်တၢ်လၢအမၤစၢၤပှၤ ဒ်သိးပကပိာ်တၢ်ဂ့ၤအကျဲန့ၣ် ပထံၣ်ဘၣ်ပဝဲဒၣ်န့ၣ်လီၤ. အဃိသတးဒီး အလီၢ်အိၣ်လၢ ပကဒိးန့ၢ်ဘၣ်တၢ်ကူၣ်သ့ဒီးတၢ်သ့ၣ်ညါအံၤလၢအဟဲဝဲဒၣ်လၢထါန့ၣ်လီၤ. ဒီးပဒိးန့ၢ်ဘၣ်အီၤသ့ခီဖျိဒၣ်ထဲလၢ ပတၢ်ဃ့လၢယွၤန့ၣ်လီၤ. လံာ်ယၤကိာ်အဆၢဒိၣ် 1 အဆၢဖိ 5 ပာ်ဖျါဝဲဒၣ်လၢ ဒီးသုဝဲသ့ၣ်တဂၤဂၤန့ၣ် န့ၢ်တၢ်ကူၣ်သ့ကူၣ်ဘၣ်အလီၢ်မ့ၢ်အိၣ်ဒီး, မ်အဃ့လၢယွၤလၢအဟ့ၣ်တၢ်ညီလၢပှၤခဲလၢာ်ဒီး တဒုၣ်ဒွဲၣ်ဘၣ်တၢ်ဘၣ်န့ၣ်တက့ၢ်. ဒီးကဟ့ၣ်အီၤလီၤ. ပထံၣ်ဘၣ်လၢ ကစၢ်ယွၤအနီၢ်ကစၢ်ဒၣ်ဝဲတဲဝဲဒၣ်လၢတၢ်ကူၣ်သ့ဒီးတၢ်သ့ၣ်ညါန့ၣ် မ့ၢ်တၢ်လၢကမၤပူၤဖျဲးပှၤ, မ့ၢ်တၢ်လၢကမၤစၢၤပှၤန့ၣ်လီၤ. ဒီးတၢ်ကူၣ်သ့ဒီးတၢ်သ့ၣ်ညါအံၤန့ၣ် ပှၤလၢဟ့ၣ်ပှၤစ့ၢ်ကီးမ့ၢ်ဒၣ်အီၤလီၤ. အဃိသတးလိၣ်ဒၣ်ထဲလၢပကဃ့တၢ်လၢအီၤ, ဒ်သိးပကဒိးန့ၢ်ဘၣ်တၢ်ကူၣ်ဘၣ်ကူၣ်သ့လၢပကြၢးဒိးန့ၢ်ဘၣ်, ဒ်သိးပကလဲၤခီဖျိပမုၢ်နံၤမုၢ်သီန့ၣ်လီၤ. ဒ်သိးဖဲစီၤပၤစီၤၡလိၤမိၣ် အဝဲဒၣ်ဃ့ဝဲဒၣ်တၢ်ကူၣ်ဘၣ်ကူၣ်သ့ဒီး ကစၢ်ယွၤဟ့ၣ်အီၤတၢ်ကူၣ်ဘၣ်ကူၣ်သ့, တကးဘၣ်တၢ်လၢအလိၣ်ဘၣ်ဝဲသ့ၣ်တဖၣ် ကစၢ်ဟ့ၣ်အီၤအသိးန့ၣ်, မုၢ်မဆါတနံၤညါအံၤ ဒ်သိးပကလဲၤတၢ်လၢပကျဲအဂီၢ်, ဒ်သိးပကအိၣ်ဂၢၢ်ဆိးကျၢၤလၢတၢ်ဃုဝးဆှဲးဆိးအကတီၢ်အံၤန့ၣ်, အလီၢ်အိၣ်ဝဲဒၣ်လၢပကဃ့တၢ်ကူၣ်ဘၣ်ကူၣ်သ့လၢအဟဲလၢယွၤန့ၣ်လီၤ. တၢ်ဂ့ၢ်သၢဘီတဘီ ဒီးအကတၢၢ်တဘီဒုး မ့ၢ်တၢ်လၢပကဘၣ်မၤဝဲ ဒ်သိးပကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤအစိကမီၤအဂံၢ်အဘါ, ဒီးဒ်သိးပကဒိးန့ၢ်ဘၣ်က့ၤ တၢ်ကူၣ်ဘၣ်ကူၣ်သ့ဒီးတၢ်သ့ၣ်ညါန့ၣ်လီၤ. လံာ်စီဆှံပာ်ဖျါဝဲဒၣ်လၢ တၢ်လုၢ်ဒိၣ်ပှ့ၤဒိၣ်ကတၢၢ်လၢပကအိၣ်ပဆိးအဂီၢ် လၢအမ့ၢ်တၢ်အိၣ်ဆိး တၢ်အိၣ်ဂၢၢ်ဆိးကျၢၤအဂီၢ်န့ၣ် မ့ၢ်ဝဲဒၣ်တၢ်ပျံၤယွၤန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်အခိၣ်ကျၢၤန့ၣ်လီၤ. တၢ်ပျံၤယွၤမ့ၢ်ဒၣ်တၢ်အခိၣ်ကျၢၤန့ၣ်လီၤ. မ့မ့ၢ်လၢလံာ်စီဆှံပူၤတဲဝဲဒၣ် The fear of the Lord is the key to this treasure. The fear of the Lord. ပလိၣ်ဘၣ်လၢပကအိၣ်ဒီးတၢ်ပျံၤယွၤ, ဒ်သိးပကဒိးန့ၢ်ဘၣ်တၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢအမ့ၢ်ဝဲဒၣ် တၢ်အိၣ်ဂၢၢ်ဆိးကျၢၤလၢကစၢ်အပူၤ, တၢ်အိၣ်ဂၢၢ်ဆိးကျၢၤလၢပဆၢပကတီၢ်ဒ်လဲၣ်ဒ်လဲၣ်ဂ့ၤအပူၤန့ၣ် ပလိၣ်ဘၣ်ဝဲဒၣ်တၢ်ပျံၤယွၤန့ၣ်လီၤ. တုၤမ့ၢ်ပစံးလၢတၢ်ပျံၤယွၤန့ၣ် ပသ့ၣ်ညါလီၤ. တမ့ၢ်ဘၣ်ပပျံၤတၢ်ဒ်သိး ပမၤတၢ်မနုၤမးတဘူၣ် ပဘၣ်ပျံၤအီၤအသလိာ်ဒ်န့ၣ်တမ့ၢ်ဘၣ်. မ့မ့ၢ်တခီ မ့ၢ်ဝဲဒၣ်တၢ်ပျံၤယွၤအစီအဆှံ, မ့ၢ်ဝဲဒၣ်တၢ်ဒိးပၢဒိးဆှၢပသးလၢအဝဲဒၣ်, မ့ၢ်ဝဲဒၣ်တၢ်ပိာ်အတၢ်သိၣ်တၢ်သီသ့ၣ်တဖၣ်, တၢ်လဲၤဒ်အဝဲဒၣ်အတၢ်နဲၣ်ကျဲအသိးန့ၣ်လီၤ. အဝဲအံၤ မ့ၢ်တၢ်လၢအကါဒိၣ်လၢပဝဲဒၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပကဘၣ်မၤစ့ၢ်ကီးန့ၣ်လီၤ. ဖဲလံာ်ကတိၤဒိအဆၢဒိၣ် 1 အဆၢဖိ 7 ခီၣ်ထံးဖိန့ၣ် တဲဝဲဒၣ် တၢ်ပျံၤယွၤန့ၣ် မ့ၢ်တၢ်သ့ၣ်ညါအခီၣ်ထံးလီၤ. ဒ်သိးပကသ့ၣ်ညါ ပကအိၣ်ဒီးတၢ်သ့ၣ်ညါနၢ်ပၢၢ်အံၤန့ၣ် အဝဲအံၤန့ၣ် ဟဲခီဖျိဒၣ်လၢတၢ်ပျံၤယွၤ, အဃိသတးဒီး အလီၢ်အိၣ်လၢပကပျံၤယွၤ, ဒ်န့ၣ်အသိး ဖဲလံာ်ကတိၤဒိအဆၢဒိၣ် 9 အဆၢဖိ 10 န့ၣ် ပာ်ဖျါဝဲဒၣ်လၢ တၢ်ပျံၤယွၤ မ့ၢ်တၢ်ကူၣ်သ့အခီၣ်ထံးလီၤ. တၢ်ကူၣ်သ့မ့ၢ်ဂ့ၤ, တၢ်သးဆးမ့ၢ်ဂ့ၤ, တၢ်သ့ၣ်ညါနၢ်ပၢၢ် တၢ်သ့ၣ်တဖၣ်ခဲလၢာ်အံၤန့ၣ် ဟဲခီဖျိဝဲဒၣ် သ့ထဲဝဲဒၣ်လၢ တၢ်ပျံၤယွၤအပူၤန့ၣ်လီၤ. အဃိသတးဒီး ဒ်သိးပကဒိးန့ၢ်ဘၣ်တၢ်ကူၣ်ဘၣ်ကူၣ်သ့န့ၣ် အလီၢ်အိၣ်လၢပကမ့ၢ်ပှၤသ့ၣ်တဖၣ်လၢအဒိးပၢဒိးဆှၢပသးလၢယွၤ, ပျံၤယွၤဒီးပိာ်အကျဲန့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်ဖဲလံာ်မၤတၢ်အဆၢဒိၣ် 13 အဆၢဖိ 26 န့ၣ် တဲဝဲဒၣ်လၢ ပှၤပုၢ်သ့ၣ်ဝဲၢ်သ့ၣ် ဒီးစီၤအၤဘြၤဟၣ်အဖိခွါတဖၣ်, ဒီးပှၤပျံၤယွၤလၢသုကျါသ့ၣ်ဧၢ, တၢ်အုၣ်က့ၤခီၣ်က့ၤအကလုၢ်ကထါအံၤ တၢ်ဟ့ၣ်ဂံၢ်သုလီၤ. ကစၢ်ယွၤကတဲာ်ကတီၤဝဲဒၣ် တၢ်အုၣ်က့ၤခီၣ်က့ၤအကလုၢ်ကထါ လၢအမ့ၢ်ဝဲဒၣ်ကစၢ်ခရံာ် လၢပှၤလၢအပျံၤအီၤသ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီး အလီၢ်အိၣ်လၢပကအိၣ်ဒီးတၢ်ပျံၤယွၤ ဒ်သိးပကဒိးန့ၢ်ဘၣ်တၢ်အကလုၢ်ကထါအံၤလၢအမ့ၢ်ဝဲဒၣ်ကစၢ်ခရံာ်စ့ၢ်ကီးန့ၣ်လီၤ. တမ့ၢ်ထဲလၢ ပဝဲလၢအစူၢ်က့ၤနာ်က့ၤတၢ်အဂီၢ်ဘၣ်. မ့မ့ၢ်တခီ လံာ်စီဆှံတဆၢဒုပာ်ဖျါဝဲဒၣ်လၢ ပှၤကိးကလုာ်ဒဲးအဂီၢ် လၢပှၤခဲလၢာ်အဂီၢ်န့ၣ် ကစၢ်ယွၤကတဲာ်ကတီၤန့ၢ်ဝဲဒၣ်တၢ်အုၣ်က့ၤခီၣ်က့ၤအကျဲန့ၣ်လီၤ. ဘၣ်ဆၣ်ဒီးပှၤလၢအဒိးန့ၢ်ဘၣ်ဝဲန့ၣ် မ့ၢ်ပှၤလၢအစူၢ်က့ၤနာ်က့ၤ ပကစၢ်ခရံာ် ခီဖျိလၢပသ့ၣ်ညါကစၢ်ယွၤ, ပပျံၤကစၢ်ယွၤ, ဒီးခီဖျိလၢပအိၣ်ဒီးတၢ်နာ်, တၢ်နာ်န့ၢ်ပကစၢ်ခရံာ် ဒီးလၢအဝဲဒၣ်အဘျုးအဖှိၣ်ဒၣ်ဝဲအပူၤန့ၣ် ပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤစ့ၢ်ကီးန့ၣ်လီၤ. တၢ်ပျံၤယွၤ မ့ၢ်တၢ်လၢအကါဒိၣ်လၢပတၢ်အိၣ်မူအပူၤန့ၣ် တမ့ၢ်ထဲလၢ ပကဒိးန့ၢ်ဘၣ် တၢ်ကူၣ်ဘၣ်ကူၣ်သ့သ့ၣ်တဖၣ်, တမ့ၢ်ထဲလၢပကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်ဘၣ်. မ့မ့ၢ်တခီ တၢ်ပျံၤယွၤအံၤန့ၣ် ဟ့ၣ်စ့ၢ်ကီးပှၤလၢတၢ်မူအထံထီၣ်ပၢၢ်န့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. လံာ်ကတိၤဒိအဆၢဒိၣ် 14 အဆၢဖိ 27 န့ၣ် ပာ်ဖျါဝဲဒၣ်လၢ တၢ်ပျံၤယွၤန့ၣ်မ့ၢ်ဝဲဒၣ်တၢ်မူအထံထီၣ်ပၢၢ်န့ၣ်လီၤ. လၢပတၢ်အိၣ်မူပူၤပအိၣ်ဒီးတၢ်သူၣ်ဝံၣ်သးစ့သ့ၣ်တဖၣ်, တၢ်လၢပကြၢးဒိးန့ၢ်ဘၣ်အလီၢ်သ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. တၢ်ပျံၤယွၤအံၤန့ၣ် ကဲထီၣ်က့ၤဝဲဒၣ် တၢ်မူအထံထီၣ်ပၢၢ် ဒ်သိးအကဟ့ၣ်ပှၤတၢ်မူအထံယိာ်, တၢ်မူထံမူ လၢအမ့ၢ်ဝဲဒၣ်ပကစၢ်ယ့ၣ်ၡူးခရံာ် ဒ်န့ၣ်အသိး မၤစၢၤက့ၤပှၤဒ်သိးပသုတသးဝံၣ်လီၤဒိဘၣ်, ဒ်သိးပသုတအိၣ်ဒီးတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ်လီၤ. ပျံၤယွၤတဂၤန့ၣ် အဖိသ့ၣ်တဖၣ်အဂီၢ်စ့ၢ်ကီးန့ၣ် ကမ့ၢ်ဝဲဒၣ်တၢ်အိၣ်သဒၢအဂီၢ်န့ၣ်လီၤ. ဖဲပအိၣ်ဒီးဟီၣ်ခိၣ်ဃုဝး ကလံၤမုၢ်တွၤ တၢ်ကိၢ်တၢ်ဂီၤ တၢ်နးတၢ်ဖှီၣ်အကတီၢ်အံၤန့ၣ် ပလိၣ်ဘၣ်တၢ်ဂၢၢ်တၢ်ကျၢၤအလီၢ်, ပလိၣ်ဘၣ်တၢ်အိၣ်သဒၢအလီၢ်, ဒီးတၢ်သ့ၣ်တဖၣ်အံၤန့ၣ် ဟဲခီဖျိဝဲဒၣ်သ့ ခီဖျိလၢပပျံၤယွၤန့ၣ်လီၤ. အဃိသတးဒီးတၢ်ကတိၤလၢခံန့ၣ် လၢပတၢ်အိၣ်မူပူၤ ပမ့ၢ်လဲၤခီဖျိဘၣ်တၢ်ဒ်လဲၣ်ဒ်လဲၣ်သနာ်က့န့ၣ် ကစၢ်ယွၤကလုၢ်ကထါ လၢဝံယၡါယၤအဆၢဒိၣ် 33 အဆၢဖိ 5 ဒီး 6 အံၤန့ၣ် ပာ်ဖျါက့ၤပှၤ ဒီးဒုးပလီၢ်က့ၤပှၤပသး လၢပကမ့ၢ်ပှၤသ့ၣ်တဖၣ်လၢအိၣ်ဂၢၢ်ဆိးကျၢၤလၢပကစၢ်အပူၤ, ခီဖျိလၢအဝဲဒၣ်မ့ၢ်ဝဲဒၣ်ကစၢ်လၢထီၣ် အအိၣ်ဒီး တၢ်စိတၢ်ကမီၤ, ကစၢ်လၢအိၣ်ဝဲဒၣ်လၢတၢ်လီၢ်ထီၣ်ထီတဂၤ လၢအဟ့ၣ်ပှၤတၢ်ဂၢၢ်တၢ်ကျၢၤသ့ဝဲဒၣ် ဖဲပအိၣ်ဒီးတၢ်ပျံၤယွၤအကတီၢ်, ဒီးပအိၣ်ဒီးတၢ်ဂၢၢ်တၢ်ကျၢၤသ့ဝဲဒၣ် ခီဖျိလၢပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤအဂံၢ်အဘါ, ဒီးပအိၣ်ဒီးတၢ်ကူၣ်ဘၣ်ကူၣ်သ့လၢပတၢ်အိၣ်မူအပူၤန့ၣ်လီၤ. အဃိသတးဒီး မ်ပကမ့ၢ်သကိးပှၤသ့ၣ်တဖၣ်လၢ အပာ်လီၤယွၤလၢပမဲာ်ညါတထံၣ်ဃီ, ဒ်လံာ်ထါစံးထီၣ်ပတြၢၤ အယူၢ် 16 အဆၢဖိ 8 တုၤလၢ 9 တဲဝဲဒၣ်အသိး, ယပာ်လီၤယွၤလၢယမဲာ်ညါတထံၣ်ဃီလီၤ. မ့ၢ်အအိၣ်လၢယစုထွဲ, ဒီးယတဟူးတဝးဘၣ်. မၤသးဒ်န့ၣ်ဒီး ယသူၣ်ခုသးခု, ဒီးယလၤကပီၤသူၣ်ဖှံသးညီလီၤ. ယဖံးယညၣ်စ့ၢ်ကီး ကအိၣ်လၢတၢ်မုၢ်လၢ်အပူၤလီၤ. လၢပှၤလၢအပျံၤယွၤအဂီၢ်န့ၣ် တၢ်မုၢ်လၢ်တဟါမၢ်ကွံာ်ဝဲနီတဘျီဘၣ်. ပအိၣ်ဒီးတၢ်မုၢ်လၢ် လၢမုၢ်တနံၤန့ၣ် ပကက့ၤထံၣ်လိာ်ပသးဒီးပကစၢ်ခရံာ်, ပကက့ၤအိၣ်လၢတၢ်လီၤထူလီၤယိာ်အဃိသတးဒီး လၢပအိၣ်မူတစိၢ်တလီၢ်အံၤလၢဟီၣ်ခိၣ်ချၢအံၤန့ၣ် ပကကွၢ်ဃီၤတၢ်ဆူတၢ်ခဲကိာ်တဃၣ်, ပကကွၢ်ဃီၤတၢ်ဆူတၢ်လီၤထူလီၤယိာ်, ဒီးပကအိၣ်မူ ပှဲၤဒီးတၢ်ပျံၤယွၤ, ပကဃ့တၢ်လၢကစၢ်ယွၤကဟ့ၣ်ပှၤတၢ်အုၣ်က့ၤခီၣ်က့ၤအဂံၢ်အဘါ, ဒ်န့ၣ်အသိးပကဃ့သကိးကစၢ်လၢကဟ့ၣ်ပှၤတၢ်ကူၣ်သ့ဒီးတၢ်သ့ၣ်ညါ, ဒ်သိးပကလဲၤခီဖျိပမုၢ်နံၤမုၢ်သီသ့ၣ်တဖၣ်န့ၣ်တက့ၢ်. တၢ်ဘျုး.